40, 30 လၢ dollar လီၤဒီး ပှ့ၤတၢ်ဖိလံ, ပှ့ၤတၢ်ဖိကၠိဒီဒူၣ်န့ၣ်အထၢ, ဒီဒူၣ်, ပအံၣ်ဘိၣ်, ပှၤသးတအိၣ်လၢအမံသးခါ, ဘိၣ်ဆံးအါလီၤတခါ, ယဲၢ်ဘး, ယဲၢ်ဘး, တလ့ကျးမး, ယဲၢ်ဘးအံၤလီၤ, အီတခိးသါ, ယဲၢ်ဘး တၢ်ပှၤပှ့ၤအီၣ်ကၠီန့ၣ်အံၤ, လၢဖးဖီ, ဘိၣ်ဆံးအါလီၤအံၤ, ယဲၢ်ဘး, ယဲၢ်ဘးတၢ်လၢမုၢ်ကခါန့ၣ်ယဲၢ်ဘးအံၤလီၤ, ယဲၢ်ဘး တတီသးတက့ဆံးအါလီၤ, တဘး, ကၠီလံဒီး, ကိညါခံခါ, ကိညါဆံးအါလီၤ, ယဲၢ်ဘး, နီၢ်တယၢ်ဖဲန့ၣ်ဆါဝဲယဟးဒီး, ဆံးအါလီၤ, 20, လဲၤလဲၤဒီး, တၢ်ကူတၢ်ကၤ, ကညီ, ကညီ, နံၣ်ဝါဘ့ၣ် နံၣ်ဝါယါထံၣ်ဘၣ်နီၤဘၣ်, ကၠိ, ဟးပိာ်ဝဲခံန့ၣ်, နတကၠီအီၣ်တၢ်နီတမံၤဧါ, Christmas, တၢ်ကိၢ်ဝံသး, တၢ်ကိၢ်ဧါ, တၢ်ကိၢ်ဒ်ဘၣ်ဝံသုးနသးလီၤ, Christmas ဒ်လီၢ်ကီဒ့မုၣ်နီတဂၤဧါ, Free, you get free, နဟ့ၣ်ပှဲၤဘိလီၤ, ပှၤဝဲ free လီၤ တကိၢ်လိၣ်လၢၤဘၣ်န့ၣ်, free လီၤ, နဟံၣ်ဒံးဧါ Christmas, ဟဲကၠီက့, အိ က့အိၣ်လၢဟံၣ်လီၤဒ်န့ၢ်ဝဲလဲၣ် မ့ၢ်ကၠီခဲအံၤဒီး တဲသ့နၤ, တဲဝဲညီပပၢ်ဝဲအံ အံၤ. ကဲ တနံၣ်ညါန့ၣ် 2022 လါအီကူး 13 သီ, 13 သီန့ၣ် ပအိၣ်ဒီး ထံဆဲမဲာ်ယွၤ 15 နံၣ် တၢ်စံးဘျုးယွၤ Jubilee, တနံၣ်ညါန့ၣ် ပအိၣ်ဒီးတၢ်လိာ်ခိၣ်လိာ်ကွဲ, အိၣ်ဒီးပိာ်ခွါဖျၢၣ်ထူ ခိၣ်ဖးတၢခံ, ပိာ်မုၣ်ဖျၢၣ်ပှီၤ, ပိာ်ခွါဖျၢၣ်ပှီၤခိၣ်ဖးတၢခံ, ပိာ်မုၣ်ဖျၢၣ်ပှီၤခိၣ်ဖးတၢခံ, အိၣ်ဒီး medal သ့ၣ်တဖၣ် အဝဲအံၤပှၤလၢမ့ၢ်တၢ ပကကွဲးလီၤဃာ်ခဲအံၤလၢ ထံဆဲမဲာ်ယွၤကညီဘျၢထံခရံာ်ဖိတၢ်အိၣ်ဖှိၣ် 15 နံၣ်တၢ်စံးဘျုးယွၤ, ထံဆဲမဲာ်ယွၤ Karen Baptist Church 15 anniversary, ခိၣ်ဖးတၢ, ဝဲ ရွှေတံဆိပ်, ဝဲခိၣ်ဖးခံ, ခိၣ်ဖးခံဝဲ, ပိာ်ခွါဖျၢၣ်ထူ, ပိာ်ခွါဖျၢၣ်ထူန့ၣ် ခိၣ်ဖးတၢန့ၣ် ယဲၢ်ပီၢ် လၢက့န့ၣ်ယဲၢ်ပီၢ်, က့န့ၣ်ယဲၢ်ပီၢ်, ခိၣ်ဖးခံ ခိၣ်ဖးခံန့ၣ်, ခိၣ်ဖးခံန့ၣ်သၢပီၢ်, တၢယဲၢ်ပီၢ်, သၢပီၢ်, ဒ်သိးသီလီၤမး, ယဲၢ်ပီၢ်, သၢပီၢ်, ယဲၢ်ပီၢ်, သၢပီၢ်, ယဲၢ်ပီၢ်, သၢပီၢ်. အိၣ်ပှဲၤမံၤလီၤတၢ်ကလုာ်ကွဲး, တၢ်ကလုာ်ကွဲးန့ၣ် အိၣ်ဒီးဆ့လိခါ, ဆ့လိခါဒီး ပဒီးဘၣ်ဖလါမး ပဟ့ၣ်လီၤခိၣ်ဖးယိယိသၢပီၢ်ခံပီၢ်, ပလၢန့ၣ်တၢန့ၣ်သၢပီၢ် န့ၣ်ခံန့ၣ်ခံပီၢ်. တၢ်လိာ်ကွဲးအိၣ်ဝဲဒၣ် ပိာ်ခွါဖျၢၣ်ထူ, ပိာ်မုၣ်ဘီလံဘီ, ပိာ်ခွါဘီလံဘီ, ဒီးဖျၢၣ်ဃး. Three, two. Four, two. That's why you gotta get it braces. ပှၤဟဲလၢခံလီၤဒီး ကစၢ်မၢဆၢခံလီၤဒီး ကလီၤဘျၣ်မၤပှၤဒံ Ready, go. Hey, got him, got him. Yes, sir. Go, ready to go. ကိးညါလံ ကိးညါလံ, ဘၣ်နီတမံၤဘၣ်. ကန့ၢ်တၢ်ဖျၢၣ်ဖုလၢပသ့ၣ်ညါန့ၣ်, တၢ်ပြၢဖၢဒံးလီၤ ပခိးကွၢ်နီၤ. Nice man. All right then. So I don't have to worry for my two kids here. Volleyball န့ၣ် first prize န့ၣ် မဲ volleyball, မဲ volleyball first prize န့ၣ် 630, second prize န့ၣ် လၢသရၣ်ဝံၤန့ၣ် တၢ်ကိၢ်တၢ်ဂီၤ မဲာ်ဂီၤနါဂီၤ ယၢ်ပာ်နီၤ လိာ်ကွဲတအိၣ်လီၤဘှံးလီၤတီၤ ဘၣ်ဒိဘၣ်ထံး ဒ်လဲၣ်လၢ တၢ်မၤလၤကပီၤကစၢ်ယွၤတနံၤညါအံၤဒီး ပစံးဘျုးကစၢ်ယွၤလၢ ပှၤတကးစုတကးဘၣ် ဘၣ်ဒိဘၣ်ထံး ဆိးက့ဆါဘီနီတဂၤဘၣ်မး တၢ်ဘဲကျိးလ့ အလၢန့ၣ်တၢ်ဘဲကျိးလ့ ကဲ စီၤသူဒုးလံၤထီၣ်ကဲ ကဲကိးမ့ၢ်ကနၤကဲ ဝဲန့ၣ် ရွှေတံဆိပ်နီၤ ပှၤတဖၣ်န့ၢ်ဝဲဒၣ် ရွှေတံဆိပ် champion, championship အိၣ်လွံၢ်ဂၤနီၤ လေးယောက် လေးယောက် four people လွံၢ်ဂၤ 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 အဝဲန့ၣ်နီၣ်ဂံၢ်တၢ ကဲ ကီၢ်တဘ့ၣ်သ့နီၤ ကဲ ကျေးဇူးပဲ အဒံးရှိသ့ၣ်နီၤ ကဲ ရှိတာပေါ့ အများကြီးပဲ ဒီမှာ နောက်တစ်ခုက ကဲ နောက်တစ်ခုက second prize, second prize ဆ့လိာ်ခံဒူၣ်တဒူၣ်နီၤ တၢ်ကၠိလီၤမၢ်လဲၤလံဧါ ဟဲထီၣ်ကျဲလံဘီ မ့ၢ်ကျဲလံဝဲလၢ Wisconsin Milwaukee, Milwaukee လၢ Wisconsin Milwaukee အမ့ၢ်မနၤ ကန့ၢ်လၢခံနၤဘျီညါ လိၣ်ဘၣ် တၢ်ဆံးတဂ့ၤ အိၣ်တဂၤလၢ်တယၤ ငါကဲဒိးလံၤထီၣ်ဘျီခီပြးဝံၤလီၤ Wisconsin, Wisconsin အဒိးလီၤ ယွၤဆိၣ်ဂ့ၤ ကဲလၢခံတဒူၣ်န့ၣ် Who got the volleyball, women volleyball first prize? Come on. လၢန့ၣ် ဒဲကံ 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 ဟဲလံ Prize will follow. The second prize will follow. တၢ်ဘၣ်ပျဲနၤယၤကဲ ကဲဝဲ championship, championship. Okay. Good job, good job, good job, good job. Okay, one more. Yeah. Very good, very good. ကဲ နီၣ်ဂံၢ်ခံဖဲလဲၣ် မ့ၢ်ဆှၢရ့ၣ် ဟဲနီၤ Good player, good player. Okay. This is not expensive, but that's for remember the 17 year Jubilee, right? Okay. Just keep it for, huh? Yeah, we have, here, here. But more two people, okay, here. Just give it to the leader. Who is the leader? Yeah, give it to the leader, they can share it. They can share it, okay? Yeah. And then the same, here, block off. Okay? Yeah, this is the prize. We don't have, yeah. Okay, ready, ready. This is the second prize. Hey, okay, go. One, two, three, go. One, two, three. That's it, that's it. Similar, you. This is, that's not bad. Second prize. That's not bad. Okay, three. Congratulations, huh? So you can get the leader. Yeah, here, here. All right. So the rest of them. Wheaton, Illinois, Wheaton. Yay! Okay. How many of you? Just eight? Seven, but you can, okay, you can get it. Okay. Good, very good. Good job, man. Yeah, you give it to your friend. Okay, yeah. And the last one here, okay, the prize. Give it the same time. Okay, the same time. Yeah. Okay, take a picture. Take a picture. One, two, three. Good. But anyway, give it to your friend. Thank you. Men soccer, men soccer. Where you from? Wheaton, right? Yeah, Wheaton again. Yeah, the second, second. Yeah, the second one. Yeah, Wheaton, Wheaton. They got two. Yeah. They got both the first and the second. Yeah, very good, very good. You take it all. And I give it to your friend. Also, okay, let's take the picture. Yeah. All right. You can take it with them. Oh, yeah, yeah. Rock Island, yeah. Yeah, from, huh? You, yeah, come on. Freedom United. Freedom United. Yeah. You're welcome. If you don't, then you go this way. Okay? Yeah, this way, go this way. Okay, okay, go like this, go like this. You go like this. Go back, go back to the, go back to over there. And then the last one. There we go. That is the first prize. Okay, that's the first prize. Hey! Okay, we're gonna be taking picture with you guys, okay? All right. Yeah, no, we have more. We have the judge. ကဲ ပကဟ့ၣ်လီၤက့ၤ judge လီၤဆူညါဘီ တဲဘၣ်ညီဘၣ်မ့ၢ်ဧါ, ကတဲပၠးထံနတူၢ်ဘၣ်ဒ်လဲၣ်, န့ၢ်ဘၣ်, န့ၢ်ဘၣ်တၢ်မၤအထူ, လၢတြီၤမုၢ်နံၤ, နအိၣ်ဟဲဘျီန့ၣ်, ဝသးဖှံဒိၣ်မးမး, လၢန့ၢ်တၢ်လၢ ယခွဲးယဂီၢ်သ့ၣ်သု request လၢန့ၢ်တၢ်, လၢ I don't wanna say, bro. ခးစးလၢဖဲလဲၣ်, ဟဲတၢ်လီၢ်, တၢ်လီၢ်, တၢ်လီၢ်အိၣ်လၢကလၢပူၤလၢ်, ကလၢခးစး, okay, congratulations. ကတဲတဲစၢ်ကဲ တၢ်သူၣ်ခုသးခု, တၢ်တနံၤညါအံၤနီၤ, မ့ၢ်တၢ်သူၣ်ခုသးခုလီၤနီၤ လၢ ထံဆဲးမဲာ်ယွၤ 15 နံၣ် Jubilee နီၤ, အဝဲတၢ်စံးဘျုးစံးဖှိၣ်နီၤ, ပထံၣ်ဘၣ်ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ် ဟဲလၢတၢ်လိၣ်ခိၣ်လိာ်ကွဲ ဝံၤဒီးတဟါညါလၢတၢ်သူၣ်ဖှံသးညီဆၢကတီၢ်နီၤ, အဃိန့ၣ် အဝဲကဲဒၣ်ယဲယဂဲၤလၢ Mexican ကျါဒီး န့ၢ်ခံဘၣ်နီၤ, န့ၢ်ခံ okay, congratulations.